ပှၤတနံၤဒ်သမူသကိးဟဲအမံၤသကိးဝဲ, ဘိဖီၣ်သကိးဒီး အဃိန့ၣ် ကိးလၢကွဲသမူသကိးဟဲအမံၤန့ၣ် ဘၣ်သုနီၤ, တၢ်အီၤဒ်အဒိၣ်လီၤဆီဒိၣ်ဘၣ်. နကဲပှၤကညီအတၢ်အီၤဒ်ဘဲလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒ်ဘဲလီၤ. You want strawberry Fanta? Or you want Coca? အလံာ်ခိၣ်ယၤလၢလံာ်ညါ, ဖီညါ, ကိးလၢသကိးဖိဟဲအမံၤသကိးဒီးပှၤမး. ခံတၢ်မနုၤအမံၤအါနီၤ. ညၣ်ထံ like ကဒီးတၢ်ဒိးဂီၤဖိက့, အဟဲဂီၤညၣ်ထံ, နမၤလၢ ဝ့ၢ်တကူၣ်မုၣ်ဖိဖီညၣ်ထံဒ်ဟဲဘၣ်လဲၣ်. အမ့ၢ်အါနီၤ, ဒိးအါနၢ်ဘၣ်နီၤ. ယနီၣ်နာ်က့လၢညါခါ, လၢတဘျီန့ၣ် နမၤအီၣ်, နခီၣ်ခါသၣ်မ့ၢ်ဧါ, လၢပဂုၢ်အီၤလိာ်သးခီၣ်ခါသၣ်. ပှၤတဲအါတၢ်မုာ်ဘၣ်, တဲအါတၢ်ခံဂၤလီၤ. ကွၢ်လၢမၤ, ကွၢ်လၢမၤတဲလၢထွံၣ်ယသးမံယီၤမး. အီၣ်ဘၣ်တၢ်ဘၣ်ထီၣ်လၢခံနၣ်ရံၣ်ညါ, ဒုးဝံၤဖိတရီဝံၤဒီးမံပှဲၤဝံၤအဂဲၤဆံအီၣ်ကဒါသီတဘျီ. ပှၤမူခိၣ်ဆူၣ်တန့ၣ်န့ၣ် ပကမၤလၢချၢဒီးကလဲၤယသရၣ်မုၣ်ဒီး, တၢ်ဘံၣ်ပာ်န့ၣ် အိၣ်ဒၣ်ပှဲၤလီၤ. ကိးမ့ၢ်ယဲလီၤ, ဒီးဒ်ယဲလီၤ.